ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤဒံးဘၣ်ဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ဒိကနၣ်ဘၣ် Rain Gold Karen Story Channel အံၤန့ၣ် မ့ၢ်ဘၣ်သူၣ်ဘၣ်သးန့ၣ်ဒီး ဟ့ၣ်ဂံၢ်ဟ့ၣ်ဘါပှၤလၢ subscribe, like ဒီး comment သ့န့ၣ်လီၤ. တၢ်တဲဖိလၢယကတဲအီၤအခါအံၤန့ၣ် အခိၣ်တီမ့ၢ်ဝဲဒၣ် ထွံၣ်မိၢ်ဖိလၢကွၢ်လုၢ်ဒိၣ်ဒီးပိာ်မုၣ်ဖိခံဂၤ, မ့ၢ်ဝဲဒၣ်ပူဖိတယုၢ်လၢအလီၤသးကညီၤဒိၣ်မးန့ၣ်လီၤ. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်သ့ၣ်ဧၢ, ပကစးထီၣ်လဲၤလၢပတၢ်တဲန့ၣ်လီၤ. တၢ်တဲဝဲဒၣ်တဘျီ, သဝီအိၣ်ဝဲဒၣ်တဖျၢၣ်န့ၣ်လီၤ. သဝီဖိတဖျၢၣ်အံၤန့ၣ် မ့ၢ်သဝီလၢအမုာ်ဒိၣ်မး, အိၣ်ဝဲဒၣ်ဒီးကစၢၢ်ကလိ ထံကျိထံကွၢ်သ့ၣ်တဖၣ်န့ၣ်နီၤ, ဃံလၤဝဲဒိၣ်မးန့ၣ်လီၤ. တဘူးဒီးခူတဘူးဒီးဝ့ၢ်ဘၣ်. ဘၣ်တနံၤန့ၣ်နီၤ, လၢသဝီတဖျၢၣ်အပူၤအံၤန့ၣ်, တၢ်ကီတၢ်ခဲတၢ်ဖှီၣ်တၢ်နးတခါန့ၣ် ဟဲလီၤဘၣ်ဝဲဒၣ်သဝီတဖျၢၣ်အံၤန့ၣ်လီၤ. လၢသဝီတဖျၢၣ်အံၤပူၤန့ၣ်, တၢ်ဟၢဖၢလူတၢ်ဆါသ့ၣ်တဖၣ် ဟဲကဲထီၣ်ဝဲဒၣ်န့ၣ်လီၤ. ပှၤသဝီဖိကိးဂၤဒဲးဃၣ်ဃၣ်န့ၣ် ဘၣ်ဝဲဒၣ်တၢ်ဟၢဖၢလူတၢ်ဆါတခါအံၤန့ၣ်လီၤ. ဟၢဖၢပအိၣ်ညါ, ဆါတၢ်ဒုး, မၤတကဲလၢၤဘၣ်, ဆါတၢ်ညါ, မၤစၢၤက့, မၤစၢၤက့, ယဟၢဖၢဆါညါ, ယတူၢ်တန့ၢ်လၢၤဘၣ်. ပှၤသဝီဖိတဂၤ ကွၢ်ဝဲဒၣ်အဟၢဖၢဆါဒီး ဝ့ၤပကံသးဒီး အိၣ်တကၠိၢ်ဖိဘျီဒုန့ၣ် လီၤဃံၤဝဲဒၣ်လၢဟီၣ်ခိၣ်လိၤဒီး အသးသမူဟးထီၣ်ဝဲဒၣ်န့ၣ်လီၤ. ဟါ, မုၢ်ဂၤဧၢ, မုၢ်ဂၤ, မုၢ်ဂၤ, ဟ့, မၤစၢၤက့, မၤစၢၤက့, လၢအံၤယမုၢ်ဂၤ, အတဲဒၣ်လၢအဟၢဖၢပအိၣ် အဟၢဖၢဆါဘျီဒုန့ၣ် အလီၤဃံၤ, အဘၣ်မနုၤဒုလဲၣ်တဲတဘၣ်ဘၣ်, ယကိးတန့ၢ်လၢၤဘၣ်, ယကိးတဟူလၢၤဘၣ်, ဝံသးစူၤ, ဟဲမၤစၢၤက့. မၤဒ်န့ၣ်နီၤ, တနံၤနံၤတသီသီန့ၣ် ပှၤသဝီဖိသံတဂၤဝံၤတဂၤ, တဂၤဝံၤတဂၤနီၤ, တၢ်ဟၢဖၢလူတၢ်ဆါတခါအံၤန့ၣ် အဝဲကူလိာ်သးနီၤ, ဘၣ်စးဘၣ်ကူဘၣ်ဂာ်လိာ်သးတဂၤဝံၤတဂၤဒီး ပှၤသဝီဖိတနီၤန့ၣ် သံဝဲဒၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ်နီၤ, လၢသဝီတဖျၢၣ်အပူၤအံၤန့ၣ် ပှၤမံၤလၢစီၤခုၣ်ဘိအိၣ်တဂၤန့ၣ်လီၤ. စီၤခုၣ်ဘိန့ၣ် အမါန့ၣ်ဒၢထီၣ်န့ၣ်နီၤ, ဘူးထီၣ်လၢကအိၣ်ဖျဲၣ်အဖိလံ, ဒီးအမါနာ်ဂ့ၤသ့ၣ်န့ၣ် ဟၢဖၢဆါထီၣ်လံအဃိသတးဒီး စီၤခုၣ်ဘိတဂၤ ကရီကဒါဒီးက့ၤဝဲဒၣ်လၢအဟံၣ်န့ၣ်လီၤ. မါဧၢ, မါ, ဝ့မါ, ဘၣ်မနုၤဒုလဲၣ်ဝၤဧၢ, တၢ်အံၤဖုးသံပျီၢ်ဂီၤမးလီၤ, ကရီပဲပီတဘၢဘၢညါအံၤ, တမ့ၢ်ဘၣ် မါဧၢ, လၢသဝီပူၤန့ၣ်ယါ, ပှၤဘၣ်ဝဲဒၣ်ဟၢဖၢလူတၢ်ဆါတခါအံၤ ကူလိာ်သးညါတဂၤတဂၤတဂၤန့ၣ် ပှၤသံဒီဒူၣ်လံ. မါဧၢ, နၤဒဲးယၤဒုး ပကဘၣ်ဟးထီၣ်ကွံာ်လၢသဝီတဖျၢၣ်အံၤ အပူၤမ့ၢ်ချ့လီၤ. မ့တမ့ၢ်ဘၣ်ဒုး ပကသံဃုာ်လၢပှၤကျါလီၤ. ကဲကဲကဲ, ထုးယံာ်ထုးမီၢ်သးလၢာ်တဂ့ၤ, သ့ၣ်နီၣ်တၢ်ဘံၣ်တၢ်ဘိသ့ၣ်တဖၣ်ဘျီဒုန့ၣ် ပကလဲၤဟးအိၣ်ဆိးက့ၤလၢပှၤသဝီအဃၣ်ဃၢၤတဖျၢၣ်နီၤ. နအိၣ်ဖျဲၣ်ထီၣ်ဖိမ့ၢ်ဝံၤမး ဟးက့ၤယၤဒီး, မ့ၢ်ကဟးက့ၤနာ်ဂ့ၤသ့ၣ်န့ၣ် ပကကွၢ်တၢ်အိၣ်သးလၢပသဝီပူၤအံၤန့ၣ်, တၢ်ဟၢဖၢလူတၢ်ဆါတခါအံၤမ့ၢ်တအိၣ်လၢၤဘၣ်မး ပကဟးက့ၤယၤဒီးနီၤ. အဝဲသ့ၣ်ဒီမိၢ်ဝၤခံဂၤအံၤန့ၣ် ပျံၤဝဲဒၣ်တၢ်ဟၢဖၢလူတၢ်ဆါတခါအံၤ ကဘၣ်ကူဘၣ်ဂာ်အဝဲသ့ၣ်အဃိသတးဒီး စီၤခုၣ်ဘိဒီးအမါ ဟးထီၣ်ကွံာ်ဝဲဒၣ်လၢသဝီပူၤဒီး ဒ်သိးဒီးကလဲၤအိၣ်ကဒုက့ၤဝဲဒၣ်လၢသဝီအဃၣ်ဃၢၤတဖျၢၣ်န့ၣ်လီၤ. ဝၤဧၢ, ကၠီခုၣ်ဘိ, လၢယဟၢဖၢပူၤန့ၣ်ဧါ, ဘၣ်ယၤတမျိုးက့, မ့ၢ်ယဖိကအိၣ်ဖျဲၣ်လီၤဧါဒုး တဲတဘၣ်ဘၣ်, ဝၤဧၢ. မ့ၢ်ဧါမါ, နဟၢဖၢဆါဖးဒိၣ်ညါဧါ. ဆါညါ, ဆါညါ, ဆါဝံၤတကံၢ်မးလီၤ. မ့ၢ်ကန့ၣ်မါဧၢ, ပအိၣ်ဘှံးဆိဖဲဖဲအံၤတကၠိၢ်ယါဒီးနီၤ. ဟဲ, မါဧၢ, ဟဲဆ့ၣ်နီၤလၢလၢၢ်ကပၤလံ. စီၤခုၣ်ဘိန့ၣ် ဒုးဆ့ၣ်နီၤဝဲဒၣ်အမါလၢလၢၢ်ကပၤဒီး ဒုးပိာ်သန့ၤထီၣ်ဃာ်ဝဲဒၣ်အမါချၢဒီးလၢၢ်န့ၣ်လီၤ. အိၣ်တကၠိၢ်ဖိဘျီဒုန့ၣ်နီၤ, စီၤခုၣ်ဘိအမါတဂၤ ဝ့ၤပကံသးဒီးနီၤ ကိးပသူဝဲဒၣ်လၢအကလုၢ်ဖးဒိၣ်န့ၣ်လီၤ. အံၤအံၤ, ဆါတၢ်ဒုး ဝၤဧၢ, ယမၤတပ့ၢ်လၢၤဘၣ်, ယမၤတပ့ၢ်လၢၤဘၣ်နီၤ. အိၣ်တကၠိၢ်ဖိဘျီဒုန့ၣ်နီၤ, ဒၢလီၢ်အထံသ့ၣ်တဖၣ်န့ၣ် သဲၣ်ဖးဘျီဒုန့ၣ် အထံဟဲယွၤလီၤဝဲဒၣ်န့ၣ်လီၤ. ဟါ, တဘျီဃီဖဲန့ၣ်နီၤ စီၤခုၣ်ဘိတဂၤဒုး မၤတၢ်တဘၣ်နီတမံၤလၢၤဘၣ်. ပှၤတအိၣ်နီတဂၤယ့ၢ်ဘၣ်နီၤ လၢပှၢ်ဒိၣ်ပှၢ်ယီၤဝံၤ အဝဲသ့ၣ်ဘၣ်လဲၤသဝီလၢ အဝဲသ့ၣ်ကလဲၤသဝီလၢအဃၣ်ဃၢၤတဖျၢၣ်န့ၣ်နီၤ ဘၣ်လဲၤခီဝဲဒၣ်ပှၢ်တဖျၢၣ်န့ၣ်လီၤ. ကဃ့ဝဲတၢ်မၤစၢၤလၢဃၣ်ဃၢၤအီၤဒီး ပှၤတအိၣ်ဘူးအိၣ်တံၢ် ပှၤတအိၣ်နီတဂၤနီၤ, တဂၤလၢကစၢ်ဟံၣ်ဖိဃီဖိ တဂၤလၢကစၢ်တၢ်လဲၤတၢ်က့ၤန့ၣ် ကုၤလိာ်သးပှၢ်တဃဲးန့ၣ်လီၤ. မၤဒ်လဲၣ် မၤတဘၣ်လၢၤဘၣ်. မါဧၢ, တဘၣ်ကိၢ်တၢ်နီတမံၤတဂ့ၤနီၤ, နဝၤအိၣ်လၢနကပၤဒီတဂၤညါ, ဆူဟီၣ်, ဆူမ့ၢ်နၢၤမး. ဖဲဖဲန့ၣ်နီၤ စီၤခုၣ်ဘိအမါန့ၣ် အ့ၣ်စံးထီၣ်အမဲာ်ဒီးနီၤ ကိးပသူဒီးကပၢၤကန့ၢ်ထီၣ်ဒီးဆူဝဲဒၣ်အဖိန့ၣ်လီၤ. ဟါ, မါဧၢ, ကဖျိးထီၣ်လီၤ, ဆူမ့ၢ်နၢၤ, ဆူမ့ၢ်နၢၤ. စီၤခုၣ်ဘိန့ၣ် ဖီၣ်ဃာ်ဝဲဒၣ်အမါစုတခီခီဒီးနီၤ ဟ့ၣ်ဂံၢ်ဟ့ၣ်ဘါဝဲဒၣ်အမါန့ၣ်လီၤ. တယံာ်တမီၢ်မးန့ၣ် ဖိအိၣ်ဖျဲၣ်လီၤဝဲဒၣ်တဂၤ. ဟါ, ဟါ, ဟၢဖၢဆါဒံး, ဆါဒံးဧါ, ဆူမ့ၢ်နၢၤ, ဆူ, ဆူမါဧၢနီၤ. အိၣ်တကၠိၢ်ဖိလီၤ, အိၣ်ဖျဲၣ်လီၤကဒီးဝဲဒၣ်တဂၤန့ၣ်လီၤ. စီၤခုၣ်ဘိအမါအိၣ်ဖျဲၣ်လီၤန့ၢ်အီၤ ဖိပိာ်မုၣ်ဖိတဃ့ၤခံဂၤန့ၣ်လီၤ. အံၤအံၤ, မါဧၢ, အတဃ့ၤနၤဧၢ, အပိာ်မုၣ်ခံဂၤလၢာ်လီၤ, အညၣ်ဝါညါ အမဲာ်တူၢ်သူရံၣ်ကလာ်. မါဧၢ, နၤဒုးနန့ၢ်နသကိးလံ. မါဧၢ, ယလီၢ်ကီသးယဖိဖးယံာ်လံ, တၢ်ဘျုးဒိၣ်မးလၢနအိၣ်ဖျဲၣ်လီၤန့ၢ်ယၤဖိန့ၣ်နီၤ. မါဧၢ, မါ, ယတဲဒၣ်န့ၣ်နနၢ်ဟူဧါ. မါဧၢ, ယတဲနၤန့ၣ် နတနၢ်ဟူဧါ, မါ. ဖိမုၣ်မိၢ်, ဂဲၤဆၢထၢၣ်ကွၢ်ဝဲနဖိမဲာ်မး. ဟါ, မါ. စီၤခုၣ်ဘိအမါ အိၣ်ဖျဲၣ်လီၤအဖိဝံၤတထံၣ်ဃီဒီး အသးသမူဟးထီၣ်ဝဲဒၣ်န့ၣ်လီၤ. စီၤခုၣ်ဘိတဂၤ ပှဲၤဒီးတၢ်သူၣ်ဘၣ်ဒိသးဘၣ်ဒိဒီး ဟီၣ်ဝဲဒၣ်န့ၣ်လီၤ. တယံာ်တမီၢ်ဘၣ်ဒီး စီၤခုၣ်ဘိတဂၤ အဟၢဖၢဆါထီၣ်န့ၣ်လီၤ. အါ, အဖၢဆါတၢ်ဒုး, ဖိမုၣ်, ဖိမုၣ်ဧၢ, အ့ၣ်, ယဖိခံဂၤအံၤ ကဘၣ်မၤကကလဲၣ်. ဖိမုၣ်သ့ၣ်ဧၢ, နသုတၢ်ဟဲဝံအၢရၤလဲၣ်. နသုဟဲအိၣ်ဖျဲၣ်ထီၣ်ဘၣ်လၢ မိၢ်မိၢ်ပၢ်ပၢ်သ့ၣ်အိၣ်အံၤ, နသုတၢ်ဟဲဝံအၢရၤလဲၣ် ဖိမုၣ်သ့ၣ်ဧၢ. အါ, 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 အါ. တယံာ်တမီၢ်ဘၣ်ဒီး စီၤခုၣ်ဘိတဂၤ ဒိးန့ၢ်ဘၣ်ဝဲဒၣ် တၢ်ဟၢဖၢလူတၢ်ဆါအဃိသတးဒီး က့ၤပိာ်ဝဲဒၣ်အမါခံန့ၣ်လီၤ. အဝဲသ့ၣ်ဒီမိၢ်ဝၤခံဂၤသံလၢာ်လံ. ဖိသၣ်ခံဂၤအံၤန့ၣ် ပှၤတအိၣ်နီတဂၤဘၣ်လၢပှၢ်ဒိၣ်ပှၢ်ယီၤပူၤအံၤန့ၣ် ဟီၣ်ဝဲဒၣ်လၢကလုၢ်ဖးဒိၣ်န့ၣ်လီၤ. လီၤဘဲအီၣ်နုၢ်လံနီၤ, ပှၤတအိၣ်ဒုးအီၣ်နုၢ်နီတဂၤဘၣ်ဒီး ဖိသၣ်ခံဂၤအံၤန့ၣ်ဟီၣ်ညါနီၤ. ဖဲန့ၣ်အဆၢကတီၢ်န့ၣ် ထွံၣ်မိၢ်ဝါဖိတဒု ဟးဃုအီၣ်အဆၣ်န့ၣ်လီၤ. ဖဲန့ၣ်နီၤ အဝဲနၢ်ဟူဘၣ်ဝဲဒၣ်ဖိသၣ်ဟီၣ်သီၣ်အဃိသတးဒီး ထွံၣ်မိၢ်ဝါဖိတဒုအံၤန့ၣ် လဲၤဃီၤဝဲဒၣ်လၢတၢ်ဟီၣ်သီၣ်အအိၣ်အံၤန့ၣ်လီၤ. တုၤလၢထွံၣ်မိၢ်ဖိတဒုအံၤန့ၣ်နီၤ လဲၤတုၤဝဲဒၣ်လၢတၢ်ဟီၣ်သီၣ်အအိၣ်ဘျီဒုန့ၣ် ကွၢ်ဝဲဒၣ်ဒီး ထံၣ်ဝဲဒၣ်လၢဖိသၣ်ခံဂၤန့ၣ်လီၤ. ဖိသၣ်ဖိခံဂၤအံၤန့ၣ် လီၤအဲၣ်ဒိၣ်မး, ကွၢ်ဝဲဒၣ်လၢအကပၤန့ၣ်နီၤ ကဘၣ်မ့ၢ်အမိၢ်ဒီးအပၢ်သု, အမိၢ်ဒီးအပၢ်ဒုးသံလံနီၤ. အံၤအံၤ, ဖိသၣ်ခံဂၤအံၤ လီၤသးကညီၤရၤလဲၣ်. အမိၢ်အပၢ်အီၤဒီးသံသဒၣ်အီၤလံ. တၢ်အံၤယကဘၣ်မၤကလဲၣ်. ယၤအီၤဒုးန့ၣ် ကဲဝဲဒၣ်ဆၣ်ဖိကီၢ်ဖိ, နသုအီၤဒုးန့ၣ် ကဲဝဲဒၣ်ပှၤကညီ. ကျဲတဘိအံၤ, တၢ်လီၢ်တတီၤအံၤ ပှၤကညီလ့ၣ်ထီၣ်လ့ၣ်လိၤ တအိၣ်အါအါဒီးပၠးဘၣ်. တၢ်အံၤကဘၣ်မၤဒ်လဲၣ်. ခဲကိာ်ဒုးနသုကကဲထီၣ်ဘၣ်ဖုး ဘီသိၣ်သ့ၣ်ထွံၣ်မံၤသ့ၣ်တဖၣ်အဆၣ်မုၢ်တၢ်အံၤ, လီၤသးကညီၤဒၣ်ဒုး. တၢ်အံၤဒုး ယမ့ၢ်တမၤစၢၤဘၣ်ဒုး ဖိသၣ်ခံဂၤအံၤဒုးကသံ. ထွံၣ်မိၢ်ဖိတဒုအံၤန့ၣ်နီၤ, မၤတၢ်တဘၣ်နီတမံၤလၢၤဘၣ်ဒီး ဖိသၣ်ခံဂၤအံၤဒုးတသ့လၢၤဘၣ်, ယကဘၣ်ကွၢ်ထွဲလီၤ. ကွၢ်ဝဲဒၣ်ဖိသၣ်ခံဂၤအံၤ ဟီၣ်ဝဲဒၣ်ဒီးလီၤဘဲအီၣ်နုၢ်န့ၣ်လီၤ. အဃိသတးဒီး ထွံၣ်မိၢ်ဝါဖိတဒုအံၤန့ၣ် ဒုးအီၣ်ဝဲဒၣ်ဖိသၣ်ခံဂၤအံၤလၢအနုၢ်န့ၣ်လီၤ. လၢတၢ်ကီတၢ်ခဲအါမံၤအပူၤန့ၣ် ထွံၣ်မိၢ်ဖိတဒုအံၤ လုၢ်ဒိၣ်ထီၣ်ဝဲဒၣ် ပှၤကညီပိာ်မုၣ်ဖိခံဂၤအံၤန့ၣ်လီၤ. ယံာ်ဒီးယံာ်ဒီးဒီးနီၤ, ပှၤကညီပိာ်မုၣ်ဖိခံဂၤအံၤန့ၣ် ဒိၣ်ထီၣ်ဝဲဒၣ်လံန့ၣ်လီၤ. ထွံၣ်မိၢ်ဝါဖိတဒုအံၤန့ၣ်, ဒ်သိးဒီး ဖိသၣ်ပိာ်မုၣ်ဖိခံဂၤအံၤန့ၣ် ကအီၣ်ဘၣ်တၢ်အဂီၢ်န့ၣ်နီၤ, ထွံၣ်မိၢ်ဖိတဒုအံၤ ဘၣ်ဟးဃုဝဲဒၣ်တၢ်အီၣ်ကိးနံၤဒဲးန့ၣ်လီၤ. တုၤလၢအနံၣ်အလါယံာ်ဒီးဘျီဒုန့ၣ်, ဖိသၣ်မုၣ်ဖိခံဂၤအံၤန့ၣ်နီၤ, မုၣ်ကနီၤလိၣ်ဘိထီၣ်ဝဲဒၣ်န့ၣ်လီၤ. ပှၤကညီမုၣ်ဖိခံဂၤအံၤန့ၣ် ဃံလၤဝဲဒီးဂ့ၤဒီးလီၤအဲၣ်ဒိၣ်မးနီၤ. အဝဲသ့ၣ်ဒီပုၢ်ဝဲၢ်မုၣ်ခံဂၤအံၤန့ၣ် ကိးဝဲဒၣ်ထွံၣ်မိၢ်ဝါဖိတဒုအံၤလၢမိၢ်န့ၣ်လီၤ. မိၢ်ဧၢ, ဖိမုၣ်အဲၣ်ဒိးအီၣ်ညၣ်, ယအဲၣ်ဒိးအီၣ်ညၣ်ခံဘ့ၣ်နီၤမိၢ်နီၤ, ဟဲက့ၤဟးဃုန့ၢ်အတုၤလၢန့ၣ်နီၤ. နၤတဂၤအံၤသ့ၣ် နအီၣ်တၢ်ဖးဆူညါမုၢ်. ဖဲန့ၣ်နီၤ ထွံၣ်မိၢ်ဖိန့ၣ် ကနၣ်ဝဲဒၣ်အဖိမုၣ်ခံဂၤအံၤ တဲဒၣ်ဝံၤဘျီဒုန့ၣ်နီၤ, ထွံၣ်မိၢ်ဝါဖိတဒုအံၤန့ၣ် ဟးထီၣ်ဟးဃုဝဲဒၣ်တၢ်အီၣ်န့ၣ်လီၤ. လၢအံၤနီၢ်ဝါဝါ, ယကတဲပျးနၤနီၤ, ထွံၣ်မိၢ်တဒုအံၤ ယတအဲၣ်ဒိးကိးလၢမိၢ်ဘၣ်. လီၤသးဘၣ်အၢညါယကွၢ်န့ၣ်. ဘီဘီဧၢ, နတဲဒၣ်ကါအံၤ နသးဖးတိၤညါနီၤ, ခဲကီးန့ၣ် မိၢ်ကနၢ်ဟူဘၣ်ဖုးဒီး. လၢအံၤ ဒ့မုၣ်ဝါ, နီၢ်ကတဲနၤ, ပကဟးထီၣ်ကွံာ်လၢတၢ်လီၢ်ဖဲဖဲအံၤဧါ. ဖဲလၢထွံၣ်မိၢ်တသ့ၣ်ညါဘၣ်ဆၢကတီၢ်န့ၣ် ပကဟးထီၣ်ခူသူၣ်ယၤဒီး, ယၤဒုးယတအဲၣ်ဒိးအိၣ်ဒီးထွံၣ်မိၢ်တဒုန့ၣ်လၢၤဘၣ်. ဟါ, နီၢ်ဘီဘီဧၢ, မၤဝဲကါန့ၣ်တဂ့ၤမး, တဘၣ်မၤကါန့ၣ်ဘၣ်. မိၢ်မိၢ်န့ၣ် အလုၢ်ဒိၣ်ထီၣ်ဝဲမး. မိၢ်မိၢ်န့ၣ် ကွၢ်ဒိၣ်ထီၣ်ပှၤကဟုကယာ်ဝဲအဃိသတးန့ၣ် ပဒိၣ်ထီၣ်ဘၣ်ထဲထဲအံၤညါ, တမ့ၢ်ဧါ, နီၢ်ဘီဘီ. တၢ်သ့ၣ်တဖၣ်န့ၣ် ယသ့ၣ်ညါယနၢ်ပၢၢ်ဧါ. ဘၣ်ဆၣ်သနာ်က့န့ၣ် ဒ့မုၣ်ဝါဝါဧၢ, အီၤန့ၣ်အကဲထွံၣ်, ပဝဲဒၣ်န့ၣ်ပှၤကညီမး. နၤန့ၣ်နမ့ၢ်ဘၣ်သးအိၣ်တီၢ်ဒီးထွံၣ်မိၢ်တဒုန့ၣ်ဒီးအိၣ်တီၢ်ဟီ. ယၤဒုးယကဟးထီၣ်ကွံာ်ဖဲတၢ်လီၢ်ဖဲဖဲအံၤတုၤလၢအန့ၣ်လီၤ. နီၢ်ဘီဘီဒီးနီၢ်ဝါဝါ တဲသကိးတၢ်အဆၢကတီၢ်န့ၣ် မူခိၣ်အၢၣ်ထီၣ်ဘျီဒုန့ၣ် မူခိၣ်စူၤလီၤဝဲဒၣ်န့ၣ်လီၤ. ကလံၤသ့ၣ်တဖၣ်န့ၣ်နီၤ ဟဲအူထီၣ်ညါန့ၣ် သ့ၣ်ဒ့သ့ၣ်နၤသ့ၣ်ကၢ်လီၤဒီး သ့ၣ်ထူၣ်သ့ၣ်နၤသ့ၣ်န့ၣ် ဒံဝံၤဒံဝီၤညါန့ၣ်နီၤ. ဖဲန့ၣ်ဆၢကတီၢ်န့ၣ် ကလံၤမုၢ်သ့ၣ်တဖၣ်လီၤဝဲဒၣ်ဒီးနီၤ ကလံၤသဝံးတခါန့ၣ်နီၤ ဟဲဃီၤဝဲဒၣ်လိၤလိၤလၢအဝဲသ့ၣ်ဒီပုၢ်ဝဲၢ်ခံဂၤအအိၣ်န့ၣ်လီၤ. ကလံၤသဝံးတဖျၢၣ်အံၤန့ၣ်နီၤ ကၠီၤထီၣ်ဝဲဒၣ်နီၢ်ဘီဘီဒီးနီၢ်ဝါဝါဒီးနီၤ လဲၤတၢၤလီၤက့ၤဝဲဒၣ်နီၢ်ဘီဘီဒီးနီၢ်ဝါဝါလၢဝ့ၢ်တဖျၢၣ်အပူၤန့ၣ်လီၤ. နီၢ်ဘီဘီဒီးနီၢ်ဝါဝါန့ၣ် လဲၤလီၤတဲာ်ဝဲဒၣ်လၢသထ့ဖးဒိၣ်အဟံၣ်ကရၢၢ်ပူၤ လၢထံကမါတဖျၢၣ်အပူၤန့ၣ်လီၤ. ဖးထီညါ လီၤတဲာ်လံ. နီၢ်ဘီဘီဧၢ, ပဟဲတုၤဖဲဖဲလဲၣ်တၢ်အံၤ ပဟဲလီၤတဲာ်တၢ်အံၤဖဲလဲၣ်. ယၤနာ်က့ယကသ့ၣ်ညါဝဲလဲၣ်, ပဟဲလီၤတဲာ်ဒ်သိးသိးလီၤဒီး ကိးညါဒံးပလီၤတဲာ်လၢကမါပူၤမ့ၢ်နီၤ, ပမ့ၢ်တလီၤတဲာ်လၢကမါပူၤဘၣ်, မ့ၢ်လီၤတဲာ်လၢဟီၣ်ခိၣ်ဖီခိၣ်ဒီး ပစုကၢ်ခီၣ်ကၢ်ပသံလီၤဧါသၢ. ကဲကဲကဲ, ပလဲၤထီၣ်အံၤလၢကမါခိၣ်ဒူဟီယၤ, တၢ်ဂၢၢ်တၢ်ဒုးအိၣ်လၢထံကျါအံၤန့ၣ်. တၢ်အံၤဒုးမိၢ်မိၢ်ကဟးဃုဘၣ်လီၤ. ဟးဃုဒၣ်ဝဲမး, အီၤန့ၣ်ထွံၣ်လီၤ. တမ့ၢ်လၢဟဲဃုဘၣ်ဖဲအံၤကဘၣ်ဘၣ်ယုာ်. တၢ်လီၢ်ဃၢၤ, ပဟဲတုၤဒၣ်အံၤ လၢဝ့ၢ်ပူၤမ့ၢ်. ယတၢ်တိာ်ပာ် တၢ်မုၢ်လၢ်သ့ၣ်တဖၣ်လၢပှဲၤလံ နီၢ်ဝါဝါဧၢ, နကွၢ်ပယၤဝဲတထံၣ်အီၤ, ဟံၣ်ကရၢၢ်န့ၣ်ဖးလဲၢ်ညါ. အဟံၣ်နာ်က့သ့ၣ်န့ၣ် လီၤဘီလီၤမုၢ်ညါ, ယၤဒုးယသးခုဒိၣ်မး, နီၢ်ဝါဝါဧၢ. နီၢ်ဘီဘီဧၢ, နတဲနမိၢ်ကါန့ၣ်ဘၣ်လဲၣ်, နၤဒုးနကဒဲးဘးဒီးလီၤ. ပှၤအိၣ်ခိးပှၤမၤတၢ်ဖိလၢဟံၣ်ကရၢၢ်တဂၤအံၤန့ၣ်နီၤ, ထံၣ်ဝဲဒၣ် နီၢ်ဝါဝါဒီးနီၢ်ဘီဘီန့ၣ်လီၤ. လၢန့ၣ်ပိာ်မုၣ်ဖိခံဂၤမ့ၢ်, ပိာ်မုၣ်ဖိခံဂၤအံၤဘၣ်ထံၣ်ဘၣ်အီၤဖဲဖဲအံၤနီတဘျီလဲၣ်. အတၢ်ကူတၢ်သိးသ့ၣ်တဖၣ်န့ၣ် လီၤဆီရၤလဲၣ်, တၢ်လီၤဂာ်ဒ်သိးဒီးပကူပသိးလဲၣ်. တၢ်မ့ၢ်သး အဒိၣ်တၢ်ဂ့ၤဒၣ်ဒုး ပိာ်မုၣ်ဖိခံဂၤအံၤန့ၣ် ဂ့ၤဒၣ်မး. တၢ်အံၤ မ့ၢ်ကြီမုၢ်ဃါမုၢ်ဖိဧါ တဲတဘၣ်ဘၣ်, ယကလဲၤစးပၠးကွၢ်နီတထံၣ်ဧါ. ဟဲ, ပိာ်မုၣ်ဖိသ့ၣ်, နသုကဲမတဂၤသ့ၣ်လဲၣ်, ဘၣ်ထံၣ်ဘၣ်နသုဖဲဖဲအံၤနီတဘျီလဲၣ်. ဟါ, ကၠၢ်ကၠၢ်အံၤ, လၢပဝ့ၢ်န့ၣ်မး ကလံၤမုၢ်အီၤဒီးလီၤ, ဘျီဒုန့ၣ် ကလံၤသဝံးတခါန့ၣ် သဝံးထီၣ်ပှၤဘျီဒုန့ၣ် ပဟဲလီၤတဲာ်ဒီး ပဟဲတုၤဖဲဖဲအံၤလီၤ. ဘျီဒုန့ၣ် ပမိၢ်ပပၢ်နာ်က့ၤသ့ၣ်ဒုး အခါအံၤ အဘၣ်ကလံၤမုၢ်ဘျီဒုန့ၣ် အသံလံဧါသ့ဘၣ်ဒီး ပဟံၣ်နာ်က့ၤသ့ၣ်န့ၣ် လီၤပှီၢ်လၢာ်လံ. ယမိၢ်ယပၢ်စံးဘှါယ့ အတၢ်ဖံးတၢ်မၤလၢ company သ့ၣ်တဖၣ်နာ်က့ၤသ့ၣ်န့ၣ် ဟးဂီၤလၢာ်လံတၢ်အံၤဒုး ကလံၤတုၢ်ဘၣ်ဘျီ ပဟဲလီၤတဲာ်ဖဲဖဲအံၤဘျီဒုန့ၣ် ပတၢ်ကူတၢ်သိးတအိၣ်လၢၤဘၣ်အဃိသတးန့ၣ် ပကူထီၣ်ကးထီၣ်ကၠၢ်ကၠၢ်အံၤဒါလီၤ. တၢ်အံၤမ့ၢ်ပဟဲတုၤက့ၢ်ဖဲလဲၣ်နီၤ, ပဝဲဒၣ်ဒီပုၢ်ဝဲၢ်ခံဂၤအံၤဒုး ပဘၣ်တၢ်ကီတၢ်ခဲလံ. နီၢ်ဘီဘီန့ၣ် တဲလံၣ်အီၣ်ဝဲဒၣ် ပှၤအိၣ်ခိးကွၢ်ထွဲဟံၣ်ကရၢဖိတဂၤအံၤန့ၣ်လီၤ. မ့မ့ၢ်လၢနီၢ်ဝါဝါဟီဒုန့ၣ် တတဲတၢ်နီတမံၤဘၣ်ဒီး ကနၣ်ဝဲဒၣ်နီၢ်ဘီဘီတဲတၢ်သ့ၣ်တဖၣ်အံၤန့ၣ်လီၤ. ပှၤအိၣ်ခိးဟံၣ်ကရၢဖိတဂၤအံၤန့ၣ် သးကညီၤဘၣ်ဝဲဒၣ်ပိာ်မုၣ်ဖိခံဂၤအံၤဒီး အၢယၤဒီး မ့မ့ၢ်ကန့ၣ်ဟီဒုန့ၣ် ယကလဲၤတဲပၠးဘၣ်ယသထ့နီၤ. ဒီးဖဲန့ၣ်နီၤ ပှၤအိၣ်ခိးဟံၣ်ကရၢဖိတဂၤအံၤန့ၣ် တဲဝဲဒၣ် အဝဲသ့ၣ်ဒီပုၢ်ဝဲၢ်မုၣ်ဖိခံဂၤအံၤလၢ သုအိၣ်ဘှံးဆိပာ်စၢၤဖဲဖဲအံၤနီၤ, ယကလဲၤထီၣ်တဲကျၢၤဘၣ်ယသထ့နီၤ. ဖဲလၢပှၤမၤတၢ်ဖိလၢဟံၣ်ကရၢတဂၤအံၤန့ၣ် လဲၤတဲဘၣ်အသထ့ဆၢကတီၢ်န့ၣ် နီၢ်ဘီဘီဧၢ, ဘၣ်မနုၤဃိလၢနဘၣ်တဲလံၣ်အီၣ်အီၤကန့ၣ်လဲၣ်. ပဝဲဒၣ်န့ၣ် ပတမ့ၢ်သထ့ဖိမုၣ်သ့ၣ်ဘၣ်. အိ, နီၢ်ဝါဝါဧၢ, ယတဲလံၣ်အီၣ်ဒၣ်အံၤန့ၣ်ဧါ, မတဂၤကသ့ၣ်ညါလဲၣ်. နမ့ၢ်တတဲပၠးဘၣ်န့ၣ် မတဂၤမးတသ့ၣ်ညါဘၣ်. ကးပ့ၤဃာ်နကိာ်ပူၤန့ၣ်မ့ၢ်ဘၢနီၤ, မ့ၢ်ဖျါထီၣ်တမံၤမံၤဒုး နကထံၣ်လိာ်သးဒၣ်ယၤ. ပှၤမၤတၢ်ဖိလၢဟံၣ်ကရၢတဂၤအံၤ ဟးက့ၤဃီၤလၢအဝဲသ့ၣ်ဒီပုၢ်ဝဲၢ်မုၣ်ခံဂၤအံၤအိၣ်ဒီး က့ၤကိးဝဲဒၣ်ဒ်သိးဒီးကဒုးထံၣ်လိာ်သးဒီးအသထ့န့ၣ်လီၤ. တုၤလၢ ဒီပုၢ်ဝဲၢ်မုၣ်ခံဂၤအံၤ လဲၤထံၣ်လိာ်သးဒီးသထ့သ့ၣ်ဘျီဒုန့ၣ်နီၤ, သထ့န့ၣ် အဒီပုၢ်ဝဲၢ်အိၣ်ခံဂၤန့ၣ်လီၤ. အဒီပုၢ်ဝဲၢ်ပိာ်ခွါခံဂၤအံၤန့ၣ် အကၠီတဂၤပုၢ်တဂၤန့ၣ်လီၤ. သထ့အဒီပုၢ်ဝဲၢ်ခံဂၤအံၤန့ၣ် ထံၣ်ဝဲဒၣ် နီၢ်ဘီဘီဒီးနီၢ်ဝါဝါတထံၣ်ဃီန့ၣ်နီၤ, သးအိၣ်ဘၣ်ဝဲဒၣ်ဒီးအဲၣ်ဘၣ်ဝဲဒၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် နီၢ်ဘီဘီဒီးနီၢ်ဝါဝါန့ၣ် ဒိၣ်တၢ်ဃံလၤလီၤအဲၣ်ညါန့ၣ်နီၤ, လီၤဂာ်ဒ်သိးဒီးမုၢ်ဃါမုၢ်ဖိန့ၣ်လီၤ. ဒိၣ်တၢ်ဂ့ၤဒၣ်ဒုးလဲၣ်, ယတၢ်အိၣ်မူ တဃၣ်ညါအံၤန့ၣ် ပှၤပိာ်မုၣ်ဂ့ၤယကါအံၤန့ၣ် ယတထံၣ်ဘၣ်နီတဘျီဘၣ်. နီၢ်ဒ့ဖိနီၤ, မ့ၢ်နၤကၠီ, ပိာ်မုၣ်ဂ့ၤကကါအံၤဒုး ယတၢ်အိၣ်မူပူၤအံၤ ယတထံၣ်ဘူးဘၣ်နီတဘျီဘၣ်. အၢယၤဒီး ပိာ်မုၣ်ဖိသ့ၣ်, နသုတလိၣ်လဲၤတလိၣ်က့ၤနီတကၠိၢ်ဘၣ်. သုမ့ၢ်ဘၣ်တၢ်ကီတၢ်ခဲတထဲန့ၣ်ညါဒီး သုအိၣ်လၢ ပဝဲဒၣ်ပဟံၣ်သ့လီၤ. သုအိၣ်မုာ်မုာ်ခုၣ်ခုၣ် အ့ၣ်အ့ၣ်ဆ့ဆ့, ပာ်ကၢ်သိးကစၢ်ဟံၣ်ကစၢ်ဃီဒီး တဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ. သထ့ခံဂၤအံၤန့ၣ် သထ့ဒီပုၢ်ဝဲၢ်ခံဂၤအံၤန့ၣ် တူၢ်လိာ်ဝဲဒၣ် နီၢ်ဝါဝါဒီးနီၢ်ဘီဘီန့ၣ်လီၤ. အဝဲသ့ၣ်အိၣ်ဝဲဒၣ်ယံာ်ထီၣ်ဘျီဒုန့ၣ်နီၤ, မ့မ့ၢ်လၢနီၢ်ဘီဘီဟီဒုန့ၣ် ကဲထီၣ်ဝဲဒၣ်ဒီတၢ်အဲၣ်တီဒီး သထ့လၢအကၠီတဂၤန့ၣ်လီၤ. မ့မ့ၢ်လၢနီၢ်ဝါဝါဟီဒုန့ၣ် ကဲထီၣ်ဝဲဒၣ်ဒီတၢ်အဲၣ်တီဒီးသထ့လၢအပုၢ်တဂၤန့ၣ်လီၤ. တယံာ်တမီၢ်ဘၣ်ဘျီဒုန့ၣ် အဝဲသ့ၣ်ဒီတၢ်အဲၣ်တီသ့ၣ်တဖၣ် ဖျီအသးန့ၣ်လီၤ. နသုသ့ၣ်ညါက့ၤဧါ, ပသထ့ဖျီသးဝံၤလံ. အမါန့ၣ်ဒိၣ်တၢ်ဂ့ၤညါ, လီၤဂာ်ကၢ်သိးဒီးမုၢ်ဃါမုၢ်ဖိမးလီၤ. အၢဒီးမ့ၢ်ဝဲ, ယနၢ်ဟူဒီးလၢ ပိာ်မုၣ်ဖိခံဂၤအံၤန့ၣ် တမ့ၢ်ကလီကလးဘၣ်. အဝဲသ့ၣ်ကဲဝဲဒၣ်သထ့ဖိမုၣ်က့ၢ်လီၤ. မ့ၢ်ဧါ, အၢယၤဒီး မ့မ့ၢ်ကန့ၣ်ဒုး ဒီးပသထ့န့ၣ်ယၤ, ကြၢးကွီၢ်လိာ်သးလီၤဂာ်ဒ်သိးဒီး ထူဒီးလါဒီးမုၢ်ဒီးစ့သ့ၣ်တဖၣ်န့ၣ်လီၤယၤဒီးနီၤ. လၢဝ့ၢ်တဖျၢၣ်အပူၤအံၤန့ၣ်နီၤ, အဝဲသ့ၣ်အကစီၣ်န့ၣ် ဟူထီၣ်သၣ်လီၤဝဲဒၣ်န့ၣ်လီၤ. ဟူထီၣ်သၣ်လီၤဝဲဒၣ်လၢ သထ့မုၣ်ခံဂၤန့ၢ်လိာ်သးဒီးသထ့ခွါန့ၣ်လီၤနီၤ. နီၢ်ဘီဘီဒီးနီၢ်ဝါဝါန့ၣ်နီၤ, တုၤလၢအန့ၢ်ဘၣ်လိာ်သးဒီးသထ့ဖိခွါသ့ၣ်ဘျီဒုဒီး အိၣ်ဘၣ်ဝဲဒၣ်မုာ်မုာ်ခုၣ်ခုၣ်ဒီး အိၣ်ဝဲဒၣ်ဒီးအပျဲၢ်အဘီၣ်သ့ၣ်တဖၣ်ဒီဒူၣ်န့ၣ်လီၤ. မ့မ့ၢ်လၢနီၢ်ဘီဘီဒုန့ၣ်, ကၠီဧၢ, တနံၤညါအံၤန့ၣ် အဲၣ်ဒိးအီၣ်မနုၤဒ်လဲၣ်. တၢ်လၢနအဲၣ်ဒိးအီၣ်န့ၣ် ယကအဲၣ်ဒိးဖီဒုးအီၣ်နၤမး. အီ, ခဲကီးဒီးယမါကလီၤဘှံးလီၤတီၤဒီး, တၢ်အံၤယမါဒိၣ်တၢ်ဂ့ၤလီၤဂာ်မုၣ်ဃါမုၣ်ဖိဒ်အံၤ, ယမၢအီၣ်ယမါသးတတိၤဘၣ်ယဲ. နီၢ်ဘီဘီအဝၤန့ၣ် တဲက့ၤအီၤဒ်န့ၣ်န့ၣ်လီၤ. ထဲကၠီမ့ၢ်ထံၣ်ဘၣ် ယမါနီၢ်ဘီဘီအမဲာ်န့ၣ် ကၠီသးမုာ်လံ. အီ, ကၠီတဂၤအံၤသ့ၣ် တဲဒီးလံနၤ, ကၠီဧၢ, နီၢ်ဘီဘီအတၢ်အိၣ်မူအံၤန့ၣ် ကဲထီၣ်နတၢ်ခဲလၢာ်လံနီၤ. နီၢ်ဘီဘီန့ၣ်ဧါ, ကအိၣ်လၢကၠီကပၤတစိၤသးလီၤ. ဂ့ၤလံ ဂ့ၤလံ, မါဧၢ. အီ, ကၠီဧၢ, နကလဲၤတၢ်မၤလီၤတမ့ၢ်ဧါ. မ့ၢ်လဲၤဒီးလဲၤယါဒီး, လဲၤမ့ၢ်ဝံၤန့ၣ် တၢ်မၤမ့ၢ်ပျၢ်န့ၣ်ဟးက့ၤမ့ၢ်ဆိနီၤ. ဒ့မုၣ်ဘီဘီကခိးကွၢ်လၢ်လီၤနခိၣ်နီၤကၠီနီၤ. နီၢ်ဘီဘီန့ၣ်နီၤ ဆဲးအံဆဲးနွဲၣ်လိာ်သးဘျီဒုန့ၣ် တဲဝဲဒၣ်အဝၤန့ၣ်လီၤ. ဘျီဒုန့ၣ် လဲၤဆှၢဝဲဒၣ်တုၤလၢကရၢအခိၣ်ထံး ကရၢအပဲတြီမဲာ်ညါန့ၣ်လီၤ. တုၤလၢအဝၤလဲၤတၢ်မၤဘျီဒုန့ၣ် နီၢ်ဘီဘီန့ၣ်နီၤ ဟးက့ၤဝၢ်လီၤလၢဟံၣ်ပူၤဘျီဒုန့ၣ် ဟးက့ၤတဲဝဲဒၣ်အပျဲၢ်မၤတၢ်မၤလၢအဟံၣ်ပူၤသ့ၣ်တဖၣ်န့ၣ် ဟဲ နသုခွဲးတၢ်န့ၣ် မ့ၢ်နသုခွဲးလီၤက့ၤလဲၣ်. ခွဲးဝဲမ့ၢ်ပျီမးအံၤ ယယီၢ်ဘၣ်မဲာ်, ယဟးန့ၣ် ယခီၣ်ညါသးန့ၣ် ယတအဲၣ်ဒိးယီၢ်ဘၣ်မဲာ်နီတစဲးဘၣ်. နသုသ့ၣ်တရၢၣ်အံၤန့ၣ်ဧါ မ့ၢ်တတဲဘၣ်န့ၣ် နသုတကျၢၤဘၣ်. နသုအဲၣ်ဒိးအိၣ်အဆၣ်, အဲၣ်ဒိးအိၣ်ကစုအိၣ်ကဒုသးလီၤ နသုရၢၣ်အံၤ. ယၤန့ၣ် မ့ၢ်ကစဲကစီမးယအိၣ်မုာ်, မ့ၢ်ကစဲကစီမးဘၣ်ယသူၣ်ယသးလီၤ. မၤမ့ၢ်ကနၤတထံၣ်ဧါ, ခွဲးလီၤမ့ၢ်ပျီတထံၣ်ဧါ. မ့ၢ်မ့ၢ်မ့ၢ် မ့ၢ်နီၤ, ပကခွဲးလၢအဂ့ၤကတၢၢ်လီၤ. နီၢ်ဘီဘီဧၢ, အ့, ဒ့မုၣ်, နီၢ်ဝၤဝၤမုၣ်, ဟဲဟဲ ဟဲလၢနီၢ်အံၤ, ပကလဲၤဟးလိာ်ကွဲလၢဖီကျိးယၤ. နီၢ်ဘီဘီဧၢ, ယၤဒုး, ယသးသံဘၣ်မိၢ်မိၢ်ညါ, မိၢ်နၤအံၤသ့ၣ်, အဟးဃုဝၤတဘၣ်ဘၣ်ဒုး, အသးကကိၢ်တၢ်လၢပဂီၢ်တပှၢ်လီၤနီၤ. နီၢ်ဘီဘီဧၢ, ပက့ၤဃုကွၢ်ပမိၢ်ယၤ, ပက့ၤလၢမိၢ်မိၢ်အိၣ်ယၤနီၤ. မိၢ်မိၢ်န့ၣ်ဧါ, အမ့ၢ်သ့ၣ်ညါပအိၣ်ဘၣ်မုာ်မုာ်ခုၣ်ခုၣ်ကါအံၤဒုး, အသးကခုဖးဒိၣ်ညါနီၤ. အဲ, နီၢ်ဝၤဝၤဧၢ, နကိာ်ပူၤန့ၣ်ပံးဃာ်အီၤ, ပှၤမ့ၢ်နၢ်ဟူဖုးကဲကီးဒုး, ဘၣ်လဲၣ်, နအဲၣ်ဒိးက့ၤကဲထီၣ်က့ၤထွံၣ်န့ၣ် နမ့ၢ်က့ၤလၢထွံၣ်မိၢ်တဒုန့ၣ်အိၣ်န့ၣ်ဧါ, နကဘၣ်က့ၤအိၣ်ညၣ်ပြံညၣ်ပြဲးဒ်သိးလၢအပူၤကွံာ်န့ၣ်, နကဘၣ်ကူသိးသ့ၣ်လၣ်ဝၣ်လၣ်, နကဘၣ်အီၣ်သ့ၣ်လၣ်ဝၣ်လၣ်ဒ်သိးလၢညါလီၤ, နသ့ၣ်ညါဧါ. ဒ့မုၣ်ဝၤဧၢ, ယကတဲနၤနီၤ, ယၤဒုးယတက့ၤနီတစဲးဘၣ်. ပအိၣ်ဘၣ်ဖဲဖဲအံၤ ပအိၣ်ဘၣ်မုာ်မုာ်ခုၣ်ခုၣ်, လၢလၢပှဲၤပှဲၤလၢပပျဲၢ်ပဘီၣ်လံဒီး, ဘၣ်လဲၣ်, နအဲၣ်ဒိးက့ၤအိၣ်ဖှီၣ်ဖှီၣ်နးနး အီၣ်အီၤဒီးဖှီၣ်ဖှီၣ် အိၣ်အီၤဒီးနးနး, နကဘၣ်သးက့ၤအိၣ်ဖဲဖဲန့ၣ် နကဘၣ်သးအိၣ်မူဒံး, ကကန့ၣ်ဒံးဧါ. အခါအံၤန့ၣ် ပအိၣ်ဒီးပပျဲၢ်ပဘီၣ်, တၢ်အီၣ်ဒီးဝံၣ်ဝံၣ်ဘဲဘဲ, တဘၣ်လိၣ်ဖီအီၣ် တဘၣ်လိၣ်တ့ၤအီၣ်, မုာ်ထဲလဲၣ်, ဂ့ၤထဲလဲၣ်ညါလဲၣ်. ဒ့မုၣ်ဝၤဝၤ, နဆိကမိၣ်ကွၢ်မ့ၢ်ထံဧါ. အန့ၣ်မးန့ၣ် နဟဲတဲယၤဘူးဒံးနီၤ, လၢနကက့ၤဘၣ်သးလၢထွံၣ်မိၢ်တဒုန့ၣ်အိၣ်န့ၣ် တမ့ၢ်ဘၣ် နီၢ်ဘီဘီဧၢ, ယတဲန့ၣ်ကကါအံၤမး, ပကတဲပျး ပကတဲဖျါထီၣ်က့ၤပဝၤ, ဘျီဒုဒီး ပကက့ၤလၢပမိၢ်အိၣ်ယၤ, ဝံၤဘျီဒုန့ၣ် ဒ်သိးဒီးပအိၣ်ဘၣ်မုာ်မုာ်ခုၣ်ခုၣ် ပအီၣ်ဘၣ်ဝံၣ်ဝံၣ်ဘဲဘဲအသိးန့ၣ်, ပမိၢ်နၤအံၤသ့ၣ်ဒီး ကအီၣ်ဘၣ်ပိာ်ပခံက့ၤ ဒီးကဟဲအိၣ်ဘၣ်ဒီးပှၤဒ်သိးသိးက့ၤ, ကန့ၣ်ဒါလီၤမးနီၤ. ဘၣ်လံဘၣ်လံ ဒ့မုၣ်ဝၤဧၢ, ယတဲနၤတဘၢဘၢညါန့ၣ်နီၤ တလီၢ်လီၢ်ဒီးထွံၣ်မိၢ်တဒုန့ၣ်လီၤ. ဘၣ်လဲၣ် နအဲၣ်ဒိးလီၤဟီၣ်ကၢ်သံန့ၣ်, ပ့ၤဝံၤနထးခိၣ်အီၤ, လၢခံန့ၣ် တဘၣ်လိၣ်ဟဲတဲယၤဘၣ်ဃးဒီးတၢ်ဂ့ၢ်ဝဲအံၤနီတဘျီလၢၤဘၣ်. က့ၤဝံၤလၢနကစၢ်တၢ်လီၢ်တၢ်ကျဲန့ၣ် နီၢ်ဘီဘီန့ၣ်နီၤ, တသ့ၣ်ညါဝဲဒၣ်ထွံၣ်မိၢ်တဒုအံၤအလုၢ်အပှ့ၤဘၣ်. အတၢ်ဘၣ်လုၢ်ဒိၣ်ထီၣ်အီၤ, တၢ်ဘၣ်ဒုးအီၣ်အီၤနုၢ်, တၢ်ဘၣ်ဟးဃုဒုးအီၣ်ဒုးအီအီၤန့ၣ်နီၤ, တသ့ၣ်နီၣ်ဝဲ, တသ့ၣ်နီၣ်ထီၣ်က့ၤဝဲဒၣ်လၢၤဘၣ်ဒီးနီၤ, တဲဝဲဒၣ်တဲအၢတဲသီစံးအၢစံးသီဝဲဒၣ် ထွံၣ်မိၢ်ဝါဖိတဒုအံၤန့ၣ်လီၤ. နီၢ်ဝၤဝါဟီဒုန့ၣ် အသူၣ်အုးအသးအုးဒိၣ်မးလီၤနီၤ. ထွံၣ်မိၢ်ဝါဖိတဒုအံၤန့ၣ် စးထီၣ်လၢအဖိမုၣ်ခံဂၤလီၤမၢ်အံၤန့ၣ်နီၤ, အကစၢ်သးသယုၢ်ဘၣ်ဝဲညါ ဘၣ်ယိၣ်ဘၣ်ဘှီတၢ်လၢဖိမုၣ်ခံဂၤအံၤဂီၢ်ဒိၣ်မး. မ့ၢ်ယဖိမုၣ်ခံဂၤအံၤမ့ၢ်လဲၤတုၤက့ၤဖဲလဲၣ်, မ့ၢ်အဘၣ်တၢ်တမံၤမံၤဧါ, မ့ၢ်ဘၣ်ကီဘၣ်ခဲဧါ, မ့ၢ်ဟးအိၣ်လၢပှၢ်ပူၤတတီၤတီၤဧါ, မ့ၢ်အီၣ်ဘၣ် တၢ်အီၣ်တၢ်အီလံဧါနီၤ. ထွံၣ်မိၢ်ဝါဖိတဒုအံၤန့ၣ် အဲၣ်ဒိးထံၣ်သးအဖိမုၣ်ခံဂၤအံၤဒိၣ်မးအဃိသတးဒီး ဟးနၢဝဲဒၣ်အကၠိကယီကယီကယီဒီး ဘၣ်တနံၤန့ၣ် ထွံၣ်မိၢ်ဝါဖိတဒုအံၤ ဟဲတုၤဝဲဒၣ်လၢ နီၢ်ဘီဘီဒီးနီၢ်ဝါဝါအဟံၣ်ကရၢၢ်အမဲာ်ညါန့ၣ်လီၤ. ထွံၣ်မိၢ်ဝါဖိတဒုအံၤန့ၣ် ထံၣ်ဝဲဒၣ်ပှၤအိၣ်ခိးကရၢၢ်ဖိတဂၤန့ၣ်လီၤ. တုၤလၢအဝဲထံၣ်ဝဲဒၣ်ပှၤအိၣ်ခိးကရၢၢ်ဖိတဂၤအံၤဒီး အဝဲလဲၤဃီၤဝဲဒၣ်လၢပှၤတဂၤအံၤအိၣ်ဘျီဒုန့ၣ်နီၤ အဝဲလဲၤဒွံးဒွါအသး ဒီးဒ်သိးဒီးမ့ၢ်ဖဲဟံၣ်တဖျၢၣ်အံၤမးနီၤ မ့ၢ်အဖိမုၣ်အိၣ်က့ဧါယၤဒီး ပှၤတဂၤအံၤဒု ယဖိမုၣ်ခံဂၤန့ၣ် အိၣ်ဖဲလဲၣ်ဒု ဘၣ်ဒီးအကသ့ၣ်ညါ တၢ်ယဖိမုၣ်ခံဂၤအကၠိန့ၣ် လီၤမၢ်ကွံာ်ဖဲအံၤလီၤမုၢ်, ဘၣ်ဒီးပှၤတဂၤအံၤဒုကဘၣ်သ့ၣ်ညါ, ယမ့ၢ်ဟးပိာ်အခံဒုဘၣ်ဒီး ယကထံၣ်ဘၣ်ဒီးယဖိမုၣ်ဒၣ်ဟီ ယဖိမုၣ်ခံဂၤ သုတဘၣ်ဒီးတၢ်ကီတၢ်ခဲနီတမံၤတဂ့ၤ. ဖိမုၣ်သ့ၣ်ဧၢ, မိၢ်မိၢ်ဒု မိၢ်မိၢ်သ့ၣ်နီၣ်ဘၣ်နသုဒိၣ်မး, မိၢ်မိၢ်ဘၣ်သးထံၣ်နသုတပှၢ်လီၤ ဖိမုၣ်သ့ၣ်ဧၢ. အခါအံၤန့ၣ် မိၢ်မိၢ်ဟဲလၢသုအိၣ်လံဖိမုၣ်ဧၢ. ပှၤအိၣ်ခိးဟံၣ်ကရၢၢ်ဖိတဂၤအံၤန့ၣ်နီၤ တုၤလၢအဝဲလဲၤလၢသထ့ဟံၣ်အဆၢကတီၢ်န့ၣ် ထွံၣ်မိၢ်ဝါဖိတဒုအံၤန့ၣ် လဲၤပျးဝဲအခံကယီကယီန့ၣ်လီၤ. ဖဲန့ၣ်ဆၢကတီၢ်န့ၣ်နီၤ ထွံၣ်မိၢ်ဝါဖိတဒုအံၤန့ၣ် ထံၣ်ဝဲဒၣ် အဖိမုၣ်နီၢ်ဘီဘီဒီးသထ့ဖိခွါတဂၤန့ၣ်လီၤ. နီၢ်ဘီဘီအဝၤန့ၣ် ထံၣ်ဝဲဒၣ်ထွံၣ်မိၢ်ဝါဖိတဒုအံၤဒီး ထွံၣ်မိၢ်ဝါဖိတဒုမုၢ်, မ့ၢ်အအိၣ်ဟဲက့ၤဖဲလဲၣ်. မါဧၢ, မါနီၢ်ဘီဘီ, ထွံၣ်မိၢ်ဝါတဒုအံၤန့ၣ် နသ့ၣ်ညါက့ၤဧါ. ဟါ, ထွံၣ်မိၢ်ဝါတဒု ယကလဲၤသ့ၣ်ညါဒီးကၢ်လဲၣ်, မ့ၢ်အိၣ်ဖဲလဲၣ်ဖဲလဲၣ်မး ယတသ့ၣ်ညါဘၣ်. ယၤန့ၣ် ယတအဲၣ်ထွံၣ်ဧါ. မ့ၢ်ထွံၣ်ကစိာ်ကစၢ်တအိၣ် မ့ၢ်ဟဲတုၤက့ၤဖဲဖဲအံၤကၢ်လဲၣ်. အီ, ဝၤဧၢ, နကအီၣ်လုၢ်ထံလီၤတမ့ၢ်ဧါ. နမ့ၢ်လုၢ်ထံန့ၣ် လဲၤလုၢ်ဝံၤနထံနီၤ. မ့ၢ်ဝံၤန့ၣ် မါကဘုးလီၤဃာ်န့ၢ်နၤမ့ၤ, ဘျီဒုန့ၣ်အီၣ်မ့ၤနီၤ. ကဲကဲကဲ, နမ့ၢ်ကလုၢ်ထံန့ၣ် လဲၤလုၢ်ထံဟီနီၤ. မ့ၢ်ဝံၤဘျီဒုန့ၣ် ပအီၣ်သကိးမ့ၤဒ်သိးသိးယါဒီးနီၤဝၤနီၤ. နီၢ်ဘီဘီန့ၣ် တဲဝဲဒၣ်အဝၤဒ်န့ၣ်ဝံၤဒီး မၢဝဲဒၣ်အဝၤက့ၤအီၣ်လုၢ်ထံန့ၣ်လီၤ. နီၢ်ကီၢ်တခီဒုန့ၣ် တအဲၣ်ဒိးဝဲဒၣ်လၢအဝၤအိၣ်ဖဲန့ၣ်ဘၣ်ဒီး ထုးထီၣ်ဝဲဒၣ်အတၢ်ကူၣ်န့ၣ်လီၤ. အဝၤန့ၣ်နီၤ ခီဖျိလၢအဲၣ်အီၤဒိၣ်အဃိသတးဒီး ကနၣ်အကလုၢ်န့ၣ်လီၤ. ဘျီဒုန့ၣ်နီၤ နီၢ်ဘီဘီအဝၤန့ၣ် လဲၤလုၢ်ဝဲဒၣ်ထံန့ၣ် ဘျီဒုန့ၣ်နီၤ ပိာ်ပိာ်န့ၣ် ကွၢ်ဃီၤတၢ်လၢထွံၣ်မိၢ်ဝါဖိတဒုအံၤအိၣ်ဒီး, ဟ့ၣ်, ထွံၣ်မိၢ်, ဘၣ်မနုၤဃိလၢနဘၣ်ဟဲပိာ်ပခံလဲၣ်. နအိၣ်ဝဲလၢနကစၢ်တၢ်လီၢ်လၢနကစၢ်ကျိၤကျါမး. အခါအံၤ ပအိၣ်ဘၣ်မုာ်မုာ်ခုၣ်ခုၣ်န့ၣ် နကဟဲမၤစိာ်ဝဲမနုၤဒ်လဲၣ်. ဟးထီၣ်, ဟးထီၣ်ဝံၤအခါအံၤ, က့ၤဝံၤအခါအံၤ, လၢခံနာ်က့ၤသ့ၣ်န့ၣ် တဘၣ်ဟဲနီတဘျီဘၣ်. နီၢ်ဘီဘီန့ၣ် တဲဝဲဒၣ်ဒ်န့ၣ်ဝံၤဒီး ထၢန့ၢ်ဝဲဒၣ်သ့ၣ်ကုာ်တကုာ်ဒီး တီၢ်ဝဲဒၣ်ထွံၣ်န့ၣ်လီၤ. နီၢ်ဘီဘီအံၤန့ၣ် တီၢ်ဝဲဒၣ်ထွံၣ်မိၢ်ဖိတဒုအံၤန့ၣ် ဆူၣ်မး, တီၢ်ဝဲဒၣ်န့ၣ် တီၢ်ဝဲဒၣ်ညါလၢလၢဂံၢ်န့ၣ်လီၤ. တုၤဒၣ်လဲာ်လၢထွံၣ်မိၢ်ဝါဖိတဒုအံၤအကိာ်ပူၤသ့ၣ်တဖၣ်သွံၣ်လီၤန့ၣ်လီၤ. ထွံၣ်မိၢ်ဝါဖိန့ၣ် ဟးထီၣ်တူၢ်ကျဲၢ်တူၢ်ကျဲၢ်ဒီး ကအံၣ်ကအိးဒီးနီၤ ဟးထီၣ်ကွံာ်ဝဲဒၣ်လၢအဖိမုၣ်နီၢ်ဘီဘီအအိၣ်န့ၣ်လီၤ. ဘျီဒုန့ၣ် ထွံၣ်မိၢ်ဝါဖိတဒုအံၤန့ၣ် ဟးနၢဝဲဒၣ်အဖိမုၣ်နီၢ်ဝါဝါအကၠိဒီး လဲၤတုၤဝဲဒၣ်လၢအဖိမုၣ်နီၢ်ဝါဝါအအိၣ်န့ၣ်လီၤ. ယမိၢ်မုၣ်, မိၢ်မိၢ်, လၢယမိၢ်ထးခိၣ်လိၤန့ၣ် သွံၣ်သ့ၣ်တဖၣ်မုၣ်, သွံၣ်သ့ၣ်လီၤကၠီၤမုၣ်, ဘၣ်မနုၤလဲၣ်မိၢ်ဧၢ. ဟါ, တၢ်အံၤဒု, တၢ်အံၤဒုကဘၣ်မ့ၢ်နီၢ်ဘီဘီလီၤ, ကဘၣ်မ့ၢ်နီၢ်ဘီဘီတၢ်မၤလီၤ. မိၢ်ဧၢ, မိၢ်. နီၢ်ဝါဝါတဂၤ လၢတၢ်သူၣ်ဘၣ်ဒိသးဘၣ်ဒိအပူၤ ဟီၣ်ဝဲဒၣ်န့ၣ်လီၤ. ဘျီဒုန့ၣ်နီၤ နီၢ်ဝါဝါန့ၣ် ကၠီၤထီၣ်ဝဲဒၣ်အမိၢ်လၢအဟံၣ်ပူၤဒီး ပဲလီၤန့ၢ်ဝဲဒၣ်အတၢ်ပူၤလီၢ်ဒီးကသံၣ်ကသီန့ၣ်လီၤ. အဝဲကူစါယါဘျါန့ၢ်ဝဲဒၣ် ထွံၣ်မိၢ်ဝါဖိတဒုအံၤနီၤ အမိၢ်အံၤန့ၣ် ဂုာ်ကျဲးစၢးဝဲဒၣ်လဲၤလိာ်ဘၣ်ဆၣ်သနာ်က့န့ၣ် နီၢ်ဘီဘီန့ၣ် တီၢ်ဃာ်ဝဲဒၣ်ဆူၣ်မးအဃိသတးဒီး ထွံၣ်မိၢ်ဝါဖိတဒုအံၤ တအိၣ်မူလၢၤဘၣ်ဒီး သံကွံာ်ဝဲဒၣ်န့ၣ်လီၤ. ဟါ, မိၢ်ဧၢ, မိၢ်, တဘၣ်သံဒံးဘၣ်နီၤမိၢ်နီၤ, မိၢ်, မိၢ်ဧၢ. နိၣ်နိၣ်တဂၤ သူၣ်ဆံးသးဆံး သူၣ်ဘၣ်ဒိသးဘၣ်ဒိဒီး ီၣ်ဝဲဒၣ်လဲၤလိာ်န့ၣ်လီၤ. နီၢ်ဝါဝါန့ၣ် ကယဲၢ်မ့ၢ်တၢ်အိၣ်သးတၢ်ကဲထီၣ်သးဒီးအဝဲသ့ၣ်ခဲလၢာ်ခဲဆ့န့ၣ်နီၤ တဲပၠးဝဲဒၣ်လၢအဝၤန့ၣ်လီၤ. အဝၤန့ၣ်နၢ်ပၢၢ်အီၤဒီးအဝၤန့ၣ်ပတြၢၤအီၤန့ၣ်လီၤ. နမ့ၢ်ယမါတဂၤလၢ တဲတၢ်မ့ၢ်တၢ်တီဒီး တပာ်ခူသူၣ်တၢ်နီတမံၤဘၣ်အဃိသတးန့ၣ်နီၤ အဝၤန့ၣ်အဲၣ်အီၤဒီးပတြၢၤအီၤန့ၣ်လီၤ. ဝံၤဘျီဒုန့ၣ်နီၤ နီၢ်ဝါဝါဒီးအဝၤန့ၣ် မၤဘူၣ်ထီၣ်က့ၤဝဲဒၣ်အမိၢ်ကၠိၣ် လၢဒိၣ်ဒိၣ်မုၢ်မုၢ်လၢဟူထီၣ်သၣ်လီၤန့ၣ်လီၤနီၤ. ကၠီဧၢ, မိၢ်န့ၣ်ဧါ, အကွၢ်ထွဲဝဲလၢပနီၢ်ဆံးခါ လၢပတသ့ၣ်ညါတၢ်နီတမံၤဘၣ်အခါန့ၣ်လံ. အခါအံၤန့ၣ် ယတမၤန့ၢ်ဘၣ်အီၤတၢ်နီတမံၤဘၣ်. ယတကွၢ်ထွဲဘၣ်က့ၤအီၤနီတမံၤဘၣ်. ယသးတမုာ်နီတစဲးဘၣ် ကၠီဧၢ. အိ, ဒ့မုၣ်ဝါဝါဧၢ, တဘၣ်လိၣ်နသးဆံးဘၣ်. ပကမၤဘူၣ်န့ၢ်အီၤတၢ်, ဒီးပကသ့ၣ်နီၣ်ဘၣ်အီၤထီဘိလီၤ. နီၤ, ဒ့မုၣ်ဝါဝါနီၤ. အဝဲသ့ၣ်ဒီမိၢ်ဝၤတဲသကိးလိာ်သးတၢ်ဝံၤဘျီဒုဒီး နီၢ်ဝါဝါအဝၤန့ၣ် လဲၤကွၢ်ဝဲဒၣ် ထွံၣ်မိၢ်ဝါဖိအဃံကမူၣ်န့ၣ်လီၤ. ထွံၣ်မိၢ်ဝါဖိအဃံအကမူၣ်သ့ၣ်တဖၣ်န့ၣ်နီၤ အဝဲသ့ၣ်ဆွံလီၤပာ်ဝဲဒၣ်လၢတပၢၤတဖျၢၣ်အပူၤန့ၣ်လီၤ. နီၢ်ဝါဝါအဝၤန့ၣ် မဲာ်ချံကျိၣ်ထီၣ်ဒီး, မါဧၢ, မါနီၢ်ဝါဝါ, နဟဲကွၢ်ပၠးဝဲလၢအံၤတထံၣ်မး, လၢမိၢ်မိၢ်အဃံကမူၣ်အကျါအံၤန့ၣ် တၢ်အလွဲၢ်သ့ၣ်တဖၣ် ကပိာ်ထီၣ်ဂ့ၤဒၣ်ညါ, နဟဲကွၢ်ဝဲတထံၣ်မး. ဟၢ, မ့ၢ်ဒီးနီၤကၠီနီၤ, မိၢ်မိၢ်အဃံကမူၣ်သ့ၣ်တဖၣ်အံၤန့ၣ် ကဲထီၣ်က့ၤလၢထူသ့ၣ်ဟီမုၢ်, ဟၢ, ကဲထီၣ်ထူကိၣ်လိၣ်သ့ၣ်မုၢ်နီၤဝၤနီၤ. နီၢ်ဝါဝါဒီးအဝၤန့ၣ် ဒိးန့ၢ်ဘၣ်ဝဲဒၣ်ထူကိၣ်လိၣ်သ့ၣ်တဖၣ်န့ၣ်လီၤ. ဒီးထူကိၣ်လိၣ်သ့ၣ်တဖၣ်အံၤန့ၣ်နီၤ မၤဘူၣ်မၤဘါထီၣ်ဝဲဒၣ်အမိၢ်အံၤန့ၣ်လီၤ. ထူကိၣ်လိၣ်လၢအိၣ်တ့ၢ်သ့ၣ်တဖၣ်န့ၣ်ဟီဒ်န့ၣ်နီၤ, နီၢ်ဝါဝါဒီးအဝၤန့ၣ် ပာ်သူအီၣ်က့ၤဝဲဒၣ်လၢ အသ့ၣ်ဝဲတၢ်အိၣ်မူခါဆူမဲာ်ညါအဂီၢ်န့ၣ်လီၤ. နီၢ်ဝါဝါဒီးအဝၤန့ၣ် ကဲဒိၣ်ထီၣ်မးဒိၣ်ထီၣ်မးတကးဒံးဘၣ်နီၤ, န့ၢ်ပၠးဒီးထူကိၣ်လိၣ်သ့ၣ်အဃိသတးဒီးနီၤ, အတၢ်အိၣ်တၢ်ယၢၤနီၤ အကဲဒိၣ်ထီၣ်မ့ၢ်ဒံး နီၢ်ဘီဘီအဟံၣ်ဖိဃီဖိဒံးန့ၣ်လီၤနီၤ. တၢ်ကစီၣ်ဝဲအံၤန့ၣ် ဟူထီၣ်သၣ်လီၤဝဲဒၣ်ဒီတဝ့ၢ်ညါန့ၣ်လီၤ. တၢ်ကစီၣ်ဝဲအံၤန့ၣ် ဟူထီၣ်သၣ်လီၤတုၤဝဲဒၣ်လၢနီၢ်ဘီဘီအနၢ်ကုပူၤစ့ၢ်ကီးန့ၣ်လီၤ. နီၢ်ဘီဘီန့ၣ် အနၢ်ဟူဝဲဒၣ်တဘျီဃီန့ၣ်နီၤ, လဲၤဝဲဒၣ်လၢအဒ့မုၣ် နီၢ်ဝါဝါအိၣ်န့ၣ်လီၤ. နီၢ်ဝါဝါ, နၤဒီးယၤန့ၣ် ပကဲဝဲဒၣ်ဒီပုၢ်ဝဲၢ်မး, အဃိသတးန့ၣ် မိၢ်မိၢ်အတၢ်ဟ့ၣ်သါသ့ၣ်တဖၣ်န့ၣ် ပဝဲဒၣ်ပကြၢးန့ၢ်တဂၤတဝၤယၤ. ဒ့မုၣ်ဝါဝါဧၢ, တဘၣ်လိၣ်နလံၣ်အီၣ်ယၤဘၣ်နီၤ. မိၢ်မိၢ်အဃံန့ၣ် ကဲထီၣ်က့ၤထူကိၣ်လိၣ်န့ၣ် ယသ့ၣ်ညါ. တၢ်သ့ၣ်တဖၣ်န့ၣ် အဘၣ်ဃးဒီးယၤတနီၤက့ၤ, အဃိသတးန့ၣ် ဟ့ၣ်လီၤယၤခါအံၤတဝၤ. နီၢ်ဝါဝါ, ယတဲနၤတမ့ၢ်ဧါ, ယၤန့ၣ်ယကဲအနီၢ်နီၤ. ယတဲနၤတမ့ၢ်ဧါ, ဟ့ၣ်လီၤယၤထံၣ်ဧါ, ဟ့ၣ်လီၤယၤတဝၤအခါအံၤနီၤ, နဟ့ၣ်မ့ၢ်တဟ့ၣ်ဘၣ်လဲၣ်. ပိာ်မုၣ်ဝဲယတဲလဲၤလိာ်န့ၣ် တအဲၣ်ဒိးက့ၤထုးထီၣ်ဟ့ၣ်ယၤဒံးဘၣ်. နဟ့ၣ်မ့ၢ်တဟ့ၣ်ဘၣ်လဲၣ်. နမ့ၢ်တဟ့ၣ်လီၤဘၣ်ဒီး ယကဃုနၤတၢ်အ့ၣ်လိာ်ဆိးက့, ယကဃုနၤတၢ်ကီတၢ်ခဲနီၤ. နီၢ်ဘီဘီဧၢ, နၤအံၤ နဖးတလၢတလၢညါလဲၣ်. နၤန့ၣ် နတီၢ်သံနမိၢ်ဘၣ်န့ၣ် နသ့ၣ်ညါက့ဧါ. မိၢ်မိၢ်န့ၣ် ခီဖျိလၢ နတီၢ်အီၤဒီးနီၣ်လဲၣ်အဃိသတးန့ၣ် မိၢ်မိၢ်န့ၣ်ဘၣ်သံလီၤ. နၤန့ၣ်ဧါ, နတကွၢ်ထွဲနမိၢ်ဘၣ်တကးဒံးဘၣ်န့ၣ် ဘၣ်ဃးလၢ မိၢ်အကၠိၣ် မိၢ်သံန့ၣ်မးန့ၣ် တဟဲလီၣ်ဖျါထီၣ်မဲာ် တဟဲလီၣ်ဖျါထီၣ်နါ, တမၤဘူၣ်န့ၢ်မိၢ်တၢ်နီတမံၤဘၣ်. မ့မ့ၢ်လၢမိၢ်ပာ်တီၢ်ကွံာ်တၢ်ဟ့ၣ်သါ တၢ်ထူးတၢ်တီၤသ့ၣ်တဖၣ်အံၤဟီဒုန့ၣ် နလီၢ်ကီက့ၤမ့ၢ်ဧါ. ယဟ့ၣ်နၤတကဲနီတစဲးဘၣ် နီၢ်ဘီဘီဧၢ, နဘၣ်သးမၤယၤမနုၤဒ်လဲၣ်. ကွၢ်ဖဲနဘၣ်သးမၤန့ၣ်မၤအီၤ, တကြၢးဒီးနၤဘၣ်. မိၢ်မိၢ်တၢ်ဟ့ၣ်သါသ့ၣ်တဖၣ်အံၤန့ၣ် တကြၢးဒီးနၤနီတစဲးဘၣ်. အဃိသတးန့ၣ် ယဟ့ၣ်လီၤနၤတကဲဘၣ်. ကွၢ်ဖဲနဘၣ်သးမၤယၤန့ၣ် မၤအီၤ. နီၢ်ဘီဘီဒီးနီၢ်ဝါဝါခံဂၤ တဲအါလိာ်သးတၢ်တဂၤတဖျၢၣ်တဂၤတဖျၢၣ်အဆၢကတီၢ်န့ၣ်, မ့မ့ၢ်လၢနီၢ်ဝါဝါအဝၤဟီဒုန့ၣ် လဲၤဝဲဒၣ်လၢနီၢ်ဘီဘီအဝၤအိၣ်ဒီး တဲပၠးက့ၤဝဲဒၣ်တၢ်ဂ့ၢ်တၢ်ကျိၤလၢကဲထီၣ်သးတဆီတဆီတဆီ စးထီၣ်အခီၣ်ထံးတုၤလၢအကတၢၢ်ဒ်သိးဒီး နီၢ်ဝါဝါတဲပၠးအီၤအသိးန့ၣ်လီၤ. သထ့ဖိခံဂၤအံၤန့ၣ် ကိးဖှိၣ်ဝဲဒၣ်အဝဲသ့ၣ်ကိးဒံကိးဂၤဒဲးဒီး သံကွၢ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. နီၢ်ဘီဘီအဝၤန့ၣ် သ့ၣ်ညါက့ၤဝဲဒၣ်တၢ်ဂ့ၢ်တၢ်ကျိၤခဲလၢာ်ခဲဆ့ဘျီဒုန့ၣ်နီၤ. စးထီၣ်ဖဲန့ၣ် နီၢ်ဝါဝါ sorry နီၢ်ဘီဘီအဝၤန့ၣ်နီၤ သးဘၣ်အၢဝဲဒၣ်နီၢ်ဘီဘီဒိၣ်မးန့ၣ်လီၤ. နီၢ်ဘီဘီ, နၤအံၤ, နၤအံၤပှၤကွၢ်လုၢ်ဒိၣ်ဒၣ်နၤလၢနနီၢ်ဆံးခါ, တုၤလၢနဒိၣ်ထီၣ်, ပှၤလၢအကဲနတၢ်ဘျုးတၢ်ဖှိၣ်ကစၢ်တဂၤန့ၣ်မးန့ၣ်, နမၤသံဘူၣ်မုၢ်, နၤအံၤနမ့ၢ်ပိာ်မုၣ်တဂၤလၢ ဖးအၢတဂၤညါမုၢ်, နၤအံၤနမ့ၢ်ပိာ်မုၣ်တဂၤလၢလီၤပျံၤဒိၣ်မးလဲၣ်. ပှၤတၢ်ပာ်သးအိၣ်ဒ်သိးနၤအံၤဒုး, ယသးဘၣ်အၢတပှၢ်လီၤ, ယပျံၤတပှၢ်လီၤ. အဃိသတးန့ၣ်, ယစဲးအိၣ်ဒီးနၤတကဲလၢၤဘၣ်, ယစဲးပီဒီးနၤ, ယစဲးအဲၣ်ဒီးနၤတကဲလၢၤဘၣ်. ဟးလီၤကွံာ်လၢယဟံၣ်ပူၤအခါအံၤတထံၣ်ဃီ. တဘျီဃီဖဲန့ၣ်, နီၢ်ဘီဘီန့ၣ် ချံးလီၤဝဲဒၣ်အခီၣ်လၢအဝၤမဲာ်ညါဒီး, ယဃ့ဝံသးစူၤနၤလီၤ ကၠီဧၢ, ယကမၣ်ဘၣ်လံနီၤ. လၢခံန့ၣ်ယါ, ယတမၤလၢာ်နီတဘျီလၢၤဘၣ်. ယပီၢ်ယၢ်လီၤယသးလံ, ယသ့ၣ်ညါလီၤယသးလံနီၤ. ဝံသးစူၤ, နီၢ်စံၣ်လီၤယၤတဂ့ၤနီၤ. ဒ့မုၣ်န့ၣ်ယါ, ကဘၣ်လဲၤကဘၣ်က့ၤဖဲလဲၣ်, လဲၤက့ၤတဘၣ်နီတကၠိၢ်ဘၣ်, ဟံၣ်ဃီဒီးတအိၣ်ဘၣ်, နီၢ်ဝၤနီၤ, ပျဲယအိၣ်ဖဲဖဲအံၤ နီၢ်ဝၤနီၤ, ယဃ့ကညးနၤလီၤ. နီၢ်ဘီဘီ ဃ့ကညးဝဲဒၣ်အဝၤဒ်လဲၣ်ဒ်လဲၣ်ဂ့ၤ ဘၣ်ဆၣ်သနာ်က့န့ၣ်နီၤ, မ့မ့ၢ်လၢအဝၤဟီဒုန့ၣ် တပျၢ်အတၢ်ကမၣ်, ပျၢ်အတၢ်ကမၣ်တကဲဘၣ်ဒီး, နီၢ်ဟးလီၤကွံာ်အီၤလၢဟံၣ်ပူၤန့ၣ်လီၤ. နီၢ်ဘီဘီန့ၣ် လဲၤဝဲက့ၤဝဲဒၣ်တဘၣ်နီတကၠိၢ်လၢၤဘၣ်အဃိသတးဒီး, ဘၣ်က့ၤက့ၤဝဲဒၣ်လၢ အဒိၣ်ထီၣ်အလီၢ်န့ၣ်လီၤ. က့ၤတုၤလၢန့ၣ်ဘျီဒုန့ၣ်နီၤ, ဃးဃုဃးအီၣ်တၢ်အီၣ်ဒီးတဘၣ်, တၢ်အီၣ်တၢ်အီဒီးတအိၣ်, ပှၤကကွၢ်ထွဲအီၤဒီး တအိၣ်နီတဂၤဘၣ်. အဝဲနီၣ်ထီၣ်ဘၣ်က့ၤဝဲဒၣ်အမိၢ်ထွံၣ်မိၢ်ဝါဖိ, ဘၣ်ဆၣ်သနာ်က့န့ၣ် ခီဖျိလၢအဝဲတီၢ်သံဝံၤဝဲဒၣ်အဃိသတးန့ၣ်, ထွံၣ်မိၢ်ဝါဖိနၤအံၤသ့ၣ်တအိၣ်လၢၤဘၣ်နီၤ. အဝဲအိၣ်ဂ့ၤဝဲဒၣ်လၢပှၢ်ပူၤတဂၤဒီး ယံာ်ယံာ်ဘျီဒုန့ၣ် ပျုၢ်ထီၣ်ဝဲဒၣ်န့ၣ်လီၤ. နီၢ်ဘီဘီန့ၣ် ပျုၢ်ထီၣ်ယံာ်ထီၣ်ယံာ်ထီၣ်ဘျီဒုန့ၣ်နီၤ, တအီၣ်ဘၣ်မ့ၤ တအီၣ်ဘၣ်ထံ, တကူဘၣ်တသိးဘၣ်ဒီး သံဝဲဒၣ်လၢပှၢ်ပူၤန့ၣ်လီၤ. နီၢ်ဘီဘီန့ၣ် ခီဖျိလၢအတၢ်ပာ်သူၣ်ပာ်သးတဂ့ၤဘၣ်, အတၢ်ပာ်သူၣ်ပာ်သးအၢသီအဃိသတးဒီးနီၤ, လီၢ်ခံကတၢၢ်န့ၣ် အဝဲဘၣ်သံဝဲဒၣ်န့ၣ်လီၤ. မ့မ့ၢ်လၢနီၢ်ဝါဝါဟီဒုန့ၣ်နီၤ, အတၢ်ပာ်သူၣ်ပာ်သးဂ့ၤ, ဒီးသူၣ်ဂ့ၤသးဝါနီၤ, တၢ်သးကညီၤသ့ၣ်တဖၣ်အိၣ်အဃိသတးဒီးနီၤ, နီၢ်ဝါဝါန့ၣ် အိၣ်ဘၣ်ဒီးအဝၤ ပှဲၤဒီးတၢ်ထူးတၢ်တီၤ တၢ်ဖိတၢ်လံၤဒီးပျဲၢ်ဒီးဘီၣ်သ့ၣ်တဖၣ် မုာ်မုာ်ခုၣ်ခုၣ်တစိၤလၢအတၢ်အိၣ်မူအပူၤန့ၣ်လီၤ. မ့ၢ်တၢ်တဲဖိတယုၢ်န့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်လၢ ဒိကနၣ်ဘၣ်တၢ်တဲဖိတယုၢ်န့ၣ်လီၤ. တၢ်ထံၣ်တၢ်တီကစၢ်ကဆိၣ်ဂ့ၤဘၣ် ဒီပုၢ်ဝဲၢ်ကိးဒံကိးဂၤဒဲးဒီး ကစၢ်ယွၤကဆိၣ်ဂ့ၤဘၣ်သုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢအမုာ်.